သကိးပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးနီၤ. တနံၤညါယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Amari News အတၢ်ကစီၣ် ဘၣ်ဃးဝဲဒၣ်ဒီးလၢကဘီယူၤလီၤတဲာ်တဘ့ၣ် လၢ စမူးဖရၣ်ကၣ်. တၢ်ကစီၣ်တခါအံၤန့ၣ် ဟဲထီၣ်ဝဲဒၣ်လၢမုၢ်ဂီၤလံ ဘၣ်ဆၣ်သနာ်က့ အကွဲးဒၣ်တကတၢၢ်ဘၣ် တၢ်ဃိဒၣ်ဒီး ယတဖးလီၤဒံးဘၣ်. ဒီးဖဲမုၢ်ဃ့ၢ်လီၤတနၣ်ရံၣ် အမံးနံး 10 န့ၣ်ဒီး ယထံၣ်လၢတၢ်ကစီၣ်အဝဲ ကွဲးအါထီၣ်ဝဲဒၣ်မး မ့ၢ်ဝဲဒၣ်တၢ်ကစီၣ် update လၢဘၣ်ဃးဒီးကဘီယူၤတဘ့ၣ်အံၤအတၢ်လီၤတဲာ် ဒီးတၢ်ကစီၣ်အခိၣ်တီန့ၣ်ဒီးကွဲးဝဲဒၣ် เปิดสาเหตุ ฮ.ตก คาดเครื่องยนต์ขัดข้อง แรงไม่พอ ใบพัดฟาดหญ้าคา จนบึ้ม အဝဲဒၣ်ကပာ်ဖျါထီၣ်ဝဲဘၣ်ဃးဒီးလၢဘၣ်မတၤဒုဃိလဲၣ် ကဘီယူၤတဘ့ၣ်န့ၣ် အတၢ်လီၤတဲာ်န့ၣ် ကဲထီၣ်သးလၢမတၤဒုဃိလဲၣ်. တၢ်ကစီၣ်တဲဝဲဒၣ်လၢကဘီယူၤတဘ့ၣ်န့ၣ် အစဲးန့ၣ် အတၢ်လိၣ်မးသး ဝံၤဘျီန့ၣ်ဒီး ပကတဲဒ်လဲၣ်နီၤ အဂံၢ်န့ၣ်တနၢၤလၢၤဘၣ်. ဝံၤဘျီန့ၣ် အဝဲကရီဂုာ်ကျဲးစၢးကၠီၣ်လီၤ. ဘၣ်ဆၣ်သနာ်က့အပာ်ကၤန့ၣ် လဲၤဘၣ်ဝဲဒၣ်ဒီးနီၣ် လၢအအိၣ်ဝဲဒၣ်လၢတၢ်လီၢ်ဖဲန့ၣ်န့ၣ် ဒီးကဲၤထီၣ်ဝဲဒၣ်န့ၣ်လီၤ. အဝဲဒၣ်လါထီၣ် 3 သီတနံၤညါအံၤန့ၣ် လၢ จังหวัดสมุทรปราการ พลตำรวจเอกจักริด ศรีโรจนากุล အဝဲမ့ၢ်ဝဲဒၣ် ผู้กำกับ สภ.สมุทรปราการ အဝဲပာ်ဖျါထီၣ်ဝဲဘၣ်ဃးဒီးလၢကဘီယူၤတဘ့ၣ်အံၤအတၢ်လီၤတဲာ် လၢတၢ်လီၢ်လၢကိးဝဲဒၣ်ဘၣ်ပူၤ ဒီးတဲဝဲဒၣ်လၢသးဒိးန့ၢ်ဘၣ်တၢ်ကစီၣ်န့ၣ် ဖဲ 8 နၣ်ရံၣ်မံးနံး 30 တနံၤညါအံၤန့ၣ် จากการตรวจสอบพบว่า เฮลิคอปเตอร์ มีเจ้าของโรงงานแห่งนี้เป็นคนขับ ကဘီယူၤတဘ့ၣ်န့ၣ် ပှၤလၢအနီၣ်ကဘီယူၤန့ၣ် မ့ၢ်ဝဲဒၣ် โรงงาน တကစၢ်လီၤ. တိၢ်ဃိန့ၣ် ယဆိကမိၣ်သးလၢအမ့ၢ်ဝဲဒၣ် မ့ၢ်သုးတၢ်ဃီ ပၢၤကီၢ်အတၢ်ဃီ ဘၣ်ဆၣ်သနာ်က့တမ့ၢ်ဘၣ်. အဝဲမ့ၢ်ဝဲဒၣ် โรงงาน အတၢ်လၢအအိၣ်ဝဲဒၣ်လၢ สมุทรปราการ န့ၣ် ဒီးအတၢ်လဲၤထီၣ်တဘျီညါအံၤန့ၣ် ပၣ်ဃုာ်ဝဲဒၣ်ဒီးပှၤဒီးပီခံခံဂၤ ဒီး helicopter ကစးထီၣ်ယူၤထီၣ်ဝဲဒၣ်လၢ โรงงาน สมุทรปราการ ကလဲၤဝဲဒၣ်လၢ ชลบุรี ဘၣ်ဆၣ်သနာ်က့ဟီဒီး တုၤလၢအထီၣ်ဝဲလၢမူဖးဖီဝံၤလီၤန့ၣ် ပှၤလၢအနီၣ်ကဘီယူၤတဂၤန့ၣ် သ့ၣ်ညါဝဲဒၣ်လၢ ကဘီယူၤအစဲးန့ၣ် အတမၤတၢ်ဒိၣ်ဒိၣ်လၢၤဘၣ်. ယိၤတဲဝဲဒၣ်လၢ ขัดข้อง ဝံၤလီၤန့ၣ်ဒီး အသုးန့ၣ်ဂုာ်ကျဲးစၢးလၢကကၠီၣ်လီၤဝဲဒၣ် ဘၣ်ဆၣ်သနာ်က့ကဘီယူၤပာ်ကၤန့ၣ်ယါ ဘၣ်ဝဲဒၣ်ဒီးနီၣ်ဖဲလၢအအိၣ်ဖဲတၢ်လီၢ်ဖဲန့ၣ်န့ၣ် ทำให้เกิดเพลิงไหม้ ဝံၤလီၤန့ၣ် ကဘီယူၤန့ၣ်ကဲၤထီၣ် แต่เจ้าของโรงงานและนักบินออกมาได้ทัน ไม่ได้รับบาดเจ็บรุนแรง တၢ်ဃိတုၤလၢကဘီယူၤကဲၤထီၣ်ဘျီလီၤန့ၣ်ဒီး အတၢ်န့ၣ်ဘၣ်ဒီးလီၤဝဲဒၣ်ဘူးကတုၤလၢဟီၣ်ခိၣ်လိၤလံ တုၤလၢကဘီယူၤကဲၤထီၣ်ဘျီဒီး နးကံၣ်ယၤကံၣ်နီၤ တၢ်ဃိဒီးတၢ်ကစီၣ်တဲဝဲဒၣ်လၢပူၤဖျဲးကိးဂၤဒဲးလီၤ တဘၣ်ဒိဘၣ်ထံးနီတဂၤဘၣ်. ဒီးတၢ်ကစီၣ်န့ၣ် တဲဝဲဒၣ်လၢပှၤတယာ်ကွၢ်ဝဲဒၣ်ဘၣ်ဒီးကဘီယူၤတဘ့ၣ်န့ၣ် အစဲးန့ၣ် အဝဲကလိၣ်ကမၣ်သး ခီဖျိလၢအဂံၢ်န့ၣ် အတနၢၤတၢ်ဘၣ်. တုၤလၢထီၣ်လၢမူဖးဖီ ကဘီယူၤအစဲးမ့ၢ်တနၢၤတၢ်ဘၣ်ဘျီဒီး နတမ့ၢ်နတၢ်ဂ့ၤဘၣ် တမူတကိးသ့ၣ်နီၤ คนขับจึงพยายามเอาลง ဝံၤလီၤန့ၣ်ဒီး ပှၤနီၣ်ကဘီယူၤတဂၤန့ၣ် ကရီကၠီၣ်လီၤကဘီယူၤ ဒီးเมื่อถามว่าเฮลิคอปเตอร์เป็นลำใหม่หรือไม่ ဒီးပှၤသံၣ်ဘီသံၣ်ကွၢ်န့ၣ် ကဘီယူၤတဘ့ၣ်န့ၣ် မ့ၢ်အလီၢ်လံၤဧါ မ့ၢ်အသီဃီဧါ ပၢၤကီၢ်န့ၣ်တဲဝဲဒၣ် မ့ၢ်ကဘီယူၤလၢအသီလီၤ ပှ့ၤဝဲဒၣ်န့ၢ်ခံနံၣ်ဒံးလီၤ. ဒီးလၢအပူၤကွံာ်န့ၣ်ဒီး ပကတဲဒ်လဲၣ် ကဘီယူၤတဘ့ၣ်န့ၣ် တၢ်ကီတၢ်ခဲတအိၣ်ဘၣ်. และคนขับได้รับอนุญาต ဒီးပှၤနီၣ်ကဘီယူၤတဂၤသနာ်က့ အဝဲဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဒီးအိၣ်ဝဲဒၣ်ဒီးလံာ်လဲၢ်မုာ်နီၢ်လီၤ. ซึ่งรายละเอียดจะต้องตรวจสอบอย่างละเอียดอีกครั้ง ဘၣ်ဃးဒီးတၢ်ဂ့ၢ်တၢ်ကျိၤန့ၣ် လၢကဘီယူၤတဘ့ၣ်အတၢ်လီၤတဲာ်န့ၣ် ကဘၣ်လူၤဃုသ့ၣ်ညါဒံး အဝဲန့ၣ်မ့ၢ်ဝဲဒၣ်ပၢၤကီၢ်အတၢ်ပာ်ဖျါ ဒီးတၢ်တခါန့ၣ် အဝဲဒၣ်တၢ်ကစီၣ်ကွဲးအါထီၣ်ကဒီးဝဲဒၣ်လၢ นายเรวัต หุนารัตน์ အဝဲမ့ၢ်ဝဲဒၣ် ပလးအၣ်ဖၢ လၢအအိၣ်ဝဲဒၣ်လၢ สมุทรปราการ န့ၣ်ဒီး အတဲဝဲဒၣ်ဖဲလၢသးဒိးန့ၢ်ဘၣ်တၢ်ကစီၣ်လၢကဘီယူၤလီၤတဲာ်န့ၣ်ဒီး သးန့ၣ်ဟ့ၣ်လီၤတၢ်ကလုၢ် မၢဝဲဒၣ်မီတကါလူၤပ့ၤမ့ၣ်အူသ့ၣ်တဖၣ်န့ၣ် နုာ်လီၤဝဲဒၣ်ဖဲတၢ်လီၢ်ဖဲန့ၣ် ဒ်သိးလၢကလဲၤလူၤပ့ၤက့ၤဝဲဒၣ်မ့ၣ်အူလၢအအူအီၣ်ဝဲဒၣ်ကဘီယူၤတဘ့ၣ်န့ၣ် ဒီးတၢ်လီၢ်လၢကဘီယူၤလီၤတဲာ်န့ၣ်ဒီး တအိၣ်ဘူးဝဲဒၣ်ဒီး ပှၤဒူဖိသဝီဖိ အသဝီဘၣ်. တၢ်ဃိသတးဒီးတၢ်ကီတၢ်ခဲတအိၣ်နီ တၢ်ကီတၢ်ခဲတကဲထီၣ်သးနီတမံၤဘၣ်န့ၣ်လီၤ. အဝဲန့ၣ်မ့ၢ်တၢ်ကစီၣ် ဖုၣ်ကိာ်လၢတနံၤညါအံၤန့ၣ်လီၤ. တမူတကိးသ့ၣ်နီၤ တၢ်ဘျုး.